နံၤလၢအဂ့ၤ အိၣ်ဆူၣ်အိၣ်ချ့ကိးနီၢ်ဒဲး မ့ၢ်ယွၤအဘျုးအဖှိၣ်လီၤ. စံးဘျုးဘၣ်ယွၤလၢပာ်မူပှၤဒီးတကးဒံးဘၣ်ဟ့ၣ်ပှၤတၢ်ဆၢကတီၢ်, ဒ်သိးဒီး ပကသ့ဒီးမၤလိသကိးအကလုၢ်အကထါ ခီဖျိအိၣ်ဘှံးနံၤတၢ်မၤလိအဃိန့ၣ်လီၤ. ကွဲမုာ်ဘၣ်နသုကိးနီၢ်ဒဲးလီၤ. ပတုၤဃီၤလၢတၢ်မၤလိခွံလံ. အခိၣ်တီန့ၣ်မ့ၢ်ဝဲ ပှၤလၢအဟဲဝဲလၢကစၢ်အမံၤန့ၣ် မ်အဘၣ်ဆိၣ်ဂ့ၤတက့ၢ်. တချုးလၢပကွၢ်ဃီၤတၢ်မၤလိဘၣ်အခါ ကွဲမုာ်ဘၣ်နသုလၢကဃ့ဘါထုကဖၣ်. ဖိလၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မး, အဂ့ၢ်ဒ်လဲၣ်နပာ်မူပှၤဒီးတကးဒံးဘၣ်နဟ့ၣ်ဘၣ်အခွဲးလၢ ပကမၤလိသကိးနကလုၢ်ကထါခီဖျိအိၣ်ဘှံးနံၤတၢ်မၤလိအဃိန့ၣ်လီၤ. ပဟဲလၢနအိၣ်လီၤ. ပျၢ်ဘၣ်ပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပဃ့စ့ၢ်ကီးလၢနကဆှၢလီၤနသးစီဆှံလၢပသူၣ်ကံၢ်သးလဲအပူၤ လၢကမၤစၢၤပှၤလၢကနၢ်ပၢၢ်နကလုၢ်ကထါ, ဒီးတကးဒံးဘၣ် ကမၤစၢၤပှၤလၢ ကဆိမိၣ်ဆိၣ်ဂ့ၤနကလုၢ်ကထါလၢပတၢ်အိၣ်မူပူၤန့ၣ်လီၤ. ပအးလီၤတၢ်ဆၢကတီၢ်ဝဲအံၤလၢနစုပူၤလၢအိၣ်ဒီးပှၤ, ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. ဖိလၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢစံးထီၣ်ပတြၢၤခိၣ် 118 အဆၢဖိ 22 ဒီး 23, လၢၢ်လၢပှၤမၤတၢ်ဖိညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လၢတၢ်အသနၢၣ်အခိၣ်လံ. တၢ်မၤအသးအံၤမ့ၢ်လၢယွၤ, ဒီးမ့ၢ်တၢ်လီၤလးလၢပမဲာ်ညါလီၤ. ပမ့ၢ်ကွၢ် စံးထီၣ်ပတြၢၤ ထါစံးထီၣ်ပတြၢၤသ့ၣ်တဖၣ်န့ၣ်န့ၣ် ပထံၣ်ဘၣ်လၢပှၤကွဲးထါစံးထီၣ်ပတြၢၤသ့ၣ်တဖၣ် ပာ်ဖျါထီၣ်ဝဲဒၣ်အဝဲသ့ၣ်တၢ်တူၢ်ဘၣ်ခီၣ်ဘၣ်, ဒီးပာ်ဖျါထီၣ်ဝဲဒၣ်အဝဲသ့ၣ်တၢ်ရ့လိာ်သးဒီးယွၤန့ၣ်လီၤ. ဖဲန့ၣ် ပထံၣ်ဘၣ်လၢသးစီဆှံမၤစၢၤအဝဲသ့ၣ်, တမ့ၢ်ထဲန့ၣ်လၢအဝဲသ့ၣ်ကပာ်ဖျါထီၣ်အဝဲသ့ၣ်တၢ်တူၢ်ဘၣ်ခီၣ်ဘၣ်ဘၣ်, မ့မ့ၢ်တခီ အဝဲသ့ၣ်ပာ်ဖျါထီၣ်ဝဲဒၣ်စ့ၢ်ကီး ယွၤအတၢ်အုၣ်က့ၤခီၣ်က့ၤအကျိၤအကျဲန့ၣ်လီၤ. စံးဘျုးဘၣ်ပှၤကွဲးထါစံးထီၣ်ပတြၢၤသ့ၣ်တဖၣ် လၢအဝဲသ့ၣ်ပာ်ဖျါထီၣ်ဝဲဒၣ် ယွၤ, ဒီးယွၤအဖိခွါကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ် ပှၤကွၢ်သိလၢအဂ့ၤ, ထံၣ်ဘၣ်အတၢ်တူၢ်သံသး, အပျဲၢ်အဘီၣ်ညိကွံာ်အီၤသနာ်က့န့ၣ် ဒိကနၣ်အပၢ်ကလုၢ်ဒီးတူၢ်သံသးလၢပဂီၢ်န့ၣ်လီၤ. ဒ်လံာ်စီဆှံပာ်ဖျါထီၣ်ဝဲဒၣ်အသိးန့ၣ် အဃံသ့ၣ်တဖၣ်တကးဘၣ်, ဒီးတူၢ်သံသးလၢပဂီၢ် ဂဲၤဆၢထၢၣ်သမူထီၣ်က့ၤ မၤနၢၤတၢ်သံ ဒီးက့ၤထီၣ်ဝဲဒၣ်ဆူမူခိၣ်န့ၣ်လီၤ. ဒီးတကတၢၢ်ဖဲန့ၣ်ဘၣ်, ပကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢအမၤစၢၤပှၤ ဃ့သကွံၢ်ကညးတၢ်လၢပဂီၢ် တုၤမုၢ်မဆါတနံၤညါအံၤန့ၣ်လီၤ. တၢ်သ့ၣ်တဖၣ်အံၤန့ၣ် အပျဲၢ်အဘီၣ်လၢပိာ်အခံသ့ၣ်တဖၣ်န့ၣ် တနၢ်ပၢၢ်ဝဲဒၣ်ဘၣ်. ပမ့ၢ်ကွၢ်ဖဲလူၤကၣ်ခိၣ် 24 ဆၢဖိ 44 န့ၣ်, ဖဲန့ၣ် ပထံၣ်ဘၣ်ကစၢ်ယ့ၣ်ၡူးခရံာ် အပျဲၢ်အဘီၣ်ခံဂၤလဲၤတၢ် လၢအဆၢဖိ 13 န့ၣ်, အဝဲသ့ၣ်လဲၤဝဲဒၣ်လၢသဝီတဖျၢၣ်အမံၤမ့ၢ်ဝဲဒၣ်လၢ အ့မၤအူ, ဒီးတဲတၢ်ဂ့ၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်တူၢ်သံသးန့ၣ်လီၤ. ဒီးအဝဲသ့ၣ်တနၢ်ပၢၢ်ဝဲဒၣ်ဘၣ်, ဘၣ်မနုၤအဃိကစၢ်ယ့ၣ်ၡူးခရံာ်ထီၣ်လၢထံဆူညါလိၤလဲၣ်. လူၤကၣ်ခိၣ် 24 ဆၢဖိ 44 န့ၣ်, ဒီးစံးဘၣ်အီၤ, တၢ်ကတိၤတဖၣ်လၢယစံးဘၣ်သု ဖဲယအိၣ်ဒံးဒီးသု လၢကယဲၢ်တၢ်ကွဲးအသးလၢစီၤမိၤၡ့အတၢ်သိၣ်တၢ်သီအပူၤ, ဒီးဝံသ့ၣ်တဖၣ်အပူၤ, ဒီးလံာ်စံးထီၣ်ပတြၢၤတၢ်အပူၤ လၢယဂံၢ်ယကျိၤန့ၣ် ဘၣ်လၢထီၣ်ပှဲၤထီၣ်ခဲလၢာ်လီၤ. ဒီးဖဲန့ၣ် အပျဲၢ်အဘီၣ်ခံဂၤန့ၣ် နီၣ်ထီၣ်ဘၣ်ကဒါက့ၤ ကစၢ်ယ့ၣ်ၡူးခရံာ်အတၢ်ကတိၤ ဒီးလံာ်စီဆှံအတၢ်စံးဘၣ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် ထါစံးထီၣ်ပတြၢၤအတၢ်ကွဲးတၢ်သ့ၣ်တဖၣ်အံၤန့ၣ် ကဲဘျုးလၢပဂီၢ် ဒီးပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤခဲလၢာ် ဒီးတၢ်အုၣ်က့ၤခီၣ်က့ၤအကျိၤအကျဲန့ၣ်လီၤ. ပမ့ၢ်ကွၢ်ဖဲ စံးထီၣ်ပတြၢၤခိၣ် 24 မ့ၢ်ဂ့ၤ, 45 မ့ၢ်ဂ့ၤ, 72 မ့ၢ်ဂ့ၤ, ဒီး 101 န့ၣ် ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်ပစီၤပၤ ဒီးပှၤလၢအစံၣ်ညီၣ်တၢ်န့ၣ်လီၤ. ဒီးလၢစံးထီၣ်ပတြၢၤခိၣ် 88 ဒီး 102 န့ၣ် တၢ်ထုကဖၣ်လၢပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်. ပမ့ၢ်ဖးထါစံးထီၣ်ပတြၢၤန့ၣ် ပထံၣ်ဘၣ်စ့ၢ်ကီး ကစၢ်ယ့ၣ်ၡူးခရံာ်ဃ့ဘါထုကဖၣ်တၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်, ဒ်သိးဒီးပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဂ့ၤလံ ခဲကနံၣ်အံၤ ပကလဲၤဃီၤဆူမုၢ်ခီၣ်ထံးန့ၣ်တၢ်မၤလိ, ခိၣ်တီန့ၣ်မ့ၢ်ဝဲ ယွၤပှၤကွၢ်သိလၢလုၢ်ထီၣ်အနီၢ်ကစၢ်ဒၣ်ဝဲအသး. တၢ်မၤလိတနံၤညါအံၤန့ၣ် အဲၣ်ဒိးဝဲဒၣ်လၢပကကွၢ်ဃီၤထါစံးထီၣ်ပတြၢၤ 23 အဆၢဒိၣ် 28 အဆၢဖိ 9, အဆၢဒိၣ် 80 အဆၢဖိ 1, အဆၢဒိၣ် 78 အဆၢဖိ 52 ဒီး 53, အဆၢဒိၣ် 79 အဆၢဖိ 13, ဒီးအဆၢဒိၣ် 100 အဆၢဖိ 3 န့ၣ်လီၤ. ဒီးတၢ်သံကွၢ်ပဖဲအံၤစံးဝဲဒၣ်ဒ်လဲၣ်ဃီလဲၣ်န့ၣ် ယွၤဒီးအပှၤဂီၢ်မုၢ်သ့ၣ်တဖၣ် ပာ်ဖျါထီၣ်အတၢ်ရ့လိာ်သးဒ်လဲၣ်ဃီလဲၣ်. ပကကွၢ်ဝဲဒၣ်စံးထီၣ်ပတြၢၤခိၣ် 23, ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိးလီၤယၤလၢအီၣ်ဆၣ်အလီၢ်လါဟ့အပူၤ, ဆှၢယၤလၢထံဂၢၢ်အနံၤလီၤ. မၤက့ၤယသး, ဆှၢယၤလၢကျဲအတီအလိၤတဖၣ်အပူၤလၢအမံၤအဃိလီၤ. တုၤယလဲၤလၢတၢ်သံအကဒုအကစၢၢ် ကဆူးပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးဘိတဘိန့ၣ် မၤမုာ်ထီၣ်က့ၤယၤလီၤ. နကတဲာ်ကတီၤစိာ်နီၤခိၣ်လၢယဂီၢ်လၢယဒုၣ်ယဒါတဖၣ်အမဲာ်ညါလီၤ. နဖှူယခိၣ်လၢသိ, ယလီခီတဖျၢၣ်ပှဲၤလုာ်ကွံာ်လီၤ. ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. လံာ်စီဆှံတခိၣ်အံၤမ့ၢ်နီၤ, စံးထီၣ်ပတြၢၤ 23 န့ၣ် ဘၣ်တၢ်ကွဲးအီၤလၢ စီၤပၤစီၤဒၤဝံး, စီၤပၤစီၤဒၤဝံးမ့ၢ်ပှၤတဂၤလၢ အဟ့ၣ်လီၤအသးလၢ အကွၢ်ထွဲဝဲဒၣ်အပၢ်အသိန့ၣ်လီၤ. ပမ့ၢ်ကွၢ်ဃီၤဖဲ 1 ၡမူၤအ့လးအခိၣ် 16, 2 ၡမူၤအ့လးအခိၣ် 7, ဒီး 1 ၡမူၤအ့လးအခိၣ် 17 န့ၣ် ပထံၣ်ဘၣ်ဖဲန့ၣ်လီၤ. အကွၢ်အပၢ်အသိ, ဒီးအဲၣ်ဝဲဒၣ်အသိဖိ, ဒီးအကဟုကယာ်ဝဲဒၣ်အသိန့ၣ်လီၤ. မၤထူၣ်ဖျဲးဝဲဒၣ်အသိလၢတၢ်ဘၣ်ယိၣ်ဘၣ်ဘီအပူၤန့ၣ်လီၤ. လၢတၢ်န့ၣ်အဃိန့ၣ် ဖဲစီၤပၤစီၤဒၤဝံးကွဲးကဒါက့ၤဝဲဒၣ်ထါစံးထီၣ်ပတြၢၤ 23 အံၤန့ၣ် ပာ်ဖျါထီၣ်ဝဲဒၣ် ယွၤန့ၣ်အမ့ၢ်ဝဲဒၣ် ပှၤကွၢ်သိလၢအဂ့ၤ, ပ ပှၤအံၣ်စရ့လးဖိန့ၣ် အမ့ၢ်ဝဲဒၣ်သိန့ၣ်လီၤ. လၢတၢ်န့ၣ်အဃိန့ၣ် တၢ်သံကွၢ်လၢတနံၤညါအံၤအီၤဒ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်ရ့လိာ်သးလၢ ယွၤလၢအမ့ၢ်ဝဲဒၣ်ပှၤကီၢ်သူလ့ၤအဂ့ၢ်, ဒီးပဝဲဒၣ်နၤယၤသ့ၣ်တဖၣ် လၢအမ့ၢ်ဝဲဒၣ်သိန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. ပမ့ၢ်ကွၢ်ဃီၤဖဲစံးထီၣ်ပတြၢၤခိၣ် 95 အဆၢဖိ 6 ဒီး 7 န့ၣ်, ယွၤန့ၣ်အတ့လီၤပှၤ, အဆၢဒိၣ် 28 အဆၢဖိ 9 န့ၣ်, ယွၤန့ၣ်အုၣ်က့ၤခီၣ်က့ၤပှၤ, ဒီးလၢအဆၢဒိၣ် 78 အဆၢဖိ 52 န့ၣ်, ယွၤန့ၣ်ဆှၢပှၤ, ဒီးလၢအဆၢဒိၣ် 79 အဆၢဖိ 13 န့ၣ်, ပစံးထီၣ်ပတြၢၤအမံၤန့ၣ်လီၤ. ဒီးပမ့ၢ်ကွၢ်လၢထါစံးထီၣ်ပတြၢၤ 23 နာ်က့ အဝဲပာ်ဖျါထီၣ်တၢ်တၢ်ဂ့ၢ်အါမးန့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် ပှၤကွၢ်သူလၢအဂ့ၤတဂၤလီၤ. ပဘၣ်ဃးဒီးအီၤလီၤ. ခီဖျိလၢအတ့လီၤပှၤ, အုၣ်က့ၤခီၣ်က့ၤပှၤ, ဒီးဆှၢပှၤအဃိန့ၣ်လီၤ. ဖဲပရ့လိာ်သးဒီးအီၤ မုၢ်မုၢ်နီၢ်နီၢ်အခါန့ၣ်န့ၣ်, ပကသ့ၣ်ညါဝဲဒၣ်အကလုၢ်, ဒီးပကဘၣ်ဃးဒီးအီၤန့ၣ်လီၤ. တၢ်လၢတၢ်သ့ၣ်ညါအကလုၢ်န့ၣ်မနုၤလဲၣ်. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 10 အဆၢဖိ 11 တုၤလၢ 15 န့ၣ်, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ စံးဝဲဒၣ်တၢ်ကတိၤသ့ၣ်တဖၣ်အံၤန့ၣ်လီၤ. ယဲဒၣ်အံၤ ယမ့ၢ်ပှၤကွၢ်သူလၢအဂ့ၤတဂၤလီၤ. ပှၤကွၢ်သူလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢသိအဂီၢ်လီၤ. မ့မ့ၢ်ပှၤဒိးလဲအသးဒီးတမ့ၢ်ဘၣ်ပှၤကွၢ်သိဘၣ်, လၢသိတမ့ၢ်ဘၣ်တၢ်ဘၣ်န့ၣ်, တုၤအထံထွံၣ်မံၤဟဲဒီး ဃ့ၢ်သဒၣ်သိ, ဒီးထွံၣ်မံၤဂုာ်အ့ၣ်အီၤ, ဒီးမၤလီၤပြံလီၤပြါကွံာ်သိတဖၣ်လီၤ. ပှၤဒိးလဲအသးတဂၤန့ၣ် မ့ၢ်ပှၤလၢအဒိးလဲအသးအဃိဒီး အသးတအိၣ်ဘၣ်သိဘၣ်, ဒီးဃ့ၢ်သဒၣ်ကွံာ်အီၤလီၤ. ယဲဒၣ်အံၤ ယမ့ၢ်ပှၤကွၢ်သူလၢအဂ့ၤတဂၤလီၤ. ဒီးယသ့ၣ်ညါယတၢ်, ဒီးယတၢ်သ့ၣ်ညါယၤ, ဒ်ပၢ်သ့ၣ်ညါယၤ, ဒီးယသ့ၣ်ညါပၢ်အသိးန့ၣ်လီၤ. ဒီးယပာ်လီၤကွံာ်ယသးသမူလၢသိအဂီၢ်လီၤ. ပမ့ၢ်ကွၢ်လံာ်စီဆှံအဆၢသ့ၣ်တဖၣ်အပူၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစံးဝဲဒၣ်ဒ်လဲၣ်ဃီလဲၣ်န့ၣ်, အမ့ၢ်ပှၤတဂၤလၢ ပှၤကွၢ်သူလၢအဂ့ၤတဂၤလီၤ. တဲဝဲဒၣ်ခံဝီ, ဒီးလၢပာ်လီၤကွံာ်အသးသမူလၢသိအဂီၢ်န့ၣ် အသူဝဲဒၣ်ခံဝီ, ဒီးလၢအဆၢဖိ 14 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ယသ့ၣ်ညါယတၢ်, ဒီးယတၢ်သ့ၣ်ညါယၤ, ဒ်သိးဒီးယသ့ၣ်ညါယပၢ်, ဒီးပၢ်သ့ၣ်ညါယၤအသိးန့ၣ်လီၤ. ဒီးဖဲအံၤန့ၣ် ကစၢ်ယ့ၣ်ၡူးခရံာ်သ့ၣ်ညါအပၢ်ဒ်လဲၣ်ဃီလဲၣ်. အဒိကနၣ်ဝဲဒၣ်အပၢ်ကလုၢ်, ဒီးရ့လိာ်သးဒီးအပၢ်န့ၣ်လီၤ. ပဝဲဒၣ်နၤယၤသ့ၣ်တဖၣ် ပသ့ၣ်ညါပှၤကွၢ်သိလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လၢကျဲဒ်လဲၣ်ဃီလဲၣ်, ပဒိကနၣ်အကလုၢ် ခီဖျိလံာ်စီဆှံ ဒီးအတၢ်စံးပာ်သ့ၣ်တဖၣ်န့ၣ်လီၤ. ပမ့ၢ်တဒိကနၣ်အကလုၢ်ဘၣ်န့ၣ်ဒီး ပသ့ၣ်ညါအီၤတသ့ဘၣ်. ကစၢ်ယ့ၣ်ၡူးခရံာ်အကလုၢ်နာ်က့ တမ့ၢ်လၢပကသ့ၣ်ညါဘၣ်န့ၣ်လီၤ. ပမ့ၢ်ကွၢ်ကဒါက့ၤလၢပှၤအံၣ်စရ့လးဖိအတၢ်အိၣ်မူန့ၣ် အဝဲသ့ၣ်လဲၤခီဖျိဘၣ်တၢ်ကီတၢ်ခဲဒီးတၢ်မၤကွၢ်န့ၣ်လီၤ. ခီဖျိလၢအဝဲသ့ၣ်တဒိကနၣ်တၢ်ဘၣ်အဃိန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤကွၢ်သိလၢအဂ့ၤတဂၤအံၤန့ၣ် တလဲၤသဒၣ်က့ၤအဝဲသ့ၣ်ဘၣ်. တုၤမ့ၢ်လၢအဝဲသ့ၣ်သ့ၣ်နီၣ်ပီၢ်ယၢ်လီၤက့ၤသးန့ၣ် ယွၤန့ၣ်က့ၤမၤစၢၤကဒါက့ၤအဝဲသ့ၣ်န့ၣ်လီၤ. ပဝဲဒၣ်နၤယၤသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤန့ၣ် ပကလဲၤခီဖျိဘၣ်တၢ်မၤကွၢ်ဒီးတၢ်အၢတၢ်သီန့ၣ်လီၤ. ကမ့ၢ်ဝဲဒၣ်လၢ ပတၢ်ကမၣ်စ့ၢ်, ကမ့ၢ်စ့ၢ်ကီးဝဲဒၣ်လၢ မုၣ်ကီၤလံၢ်တၢ်ဖံးတၢ်မၤစ့ၢ်. ဘၣ်ဆၣ်သနာ်က့န့ၣ် ပသ့ၣ်ညါလၢ ကစၢ်ယ့ၣ်ၡူးခရံာ်န့ၣ် တလဲၤသဒၣ်ကွံာ်ပှၤဘၣ်. ဒ်ကစၢ်ယ့ၣ်ၡူးခရံာ်ဟ့ၣ်လီၤက့ၤအသးသမူလၢ ပှၤဟီၣ်ခိၣ်ဖိကိးနီၢ်ဂၤဒဲးအဂီၢ်အသိးန့ၣ် ကစၢ်ယ့ၣ်ၡူးခရံာ်န့ၣ် အဲၣ်ပှၤ ဒီးကဟုကယာ်ပှၤန့ၣ်လီၤ. တၢ်မၤလိတနံၤညါအံၤ အိၣ်ဝဲဒၣ်ဒီးတၢ်သံကွၢ်စ့ၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်အၢၣ်လီၤအီလီၤလၢနဟံးန့ၢ်အီၤသ့လၢနတၢ်အိၣ်မူကိးနံၤဒဲးအတီၢ်ပူၤ လၢအဘၣ်ဃးဒီးတၢ်အိၣ်ဒီးကစၢ်ခရံာ်လၢအမ့ၢ်ပပှၤကွၢ်သိလၢအဂ့ၤတဂၤအံၤအဂီၢ်န့ၣ် မ့ၢ်မနုၤလဲၣ်. ယနာ်သပှၢ်ကတၢၢ်လၢ မ့ၢ်ဝဲဒၣ်တၢ်ဒိကနၣ်အကလုၢ်ကထါ ဒီးတၢ်ရ့လိာ်သးဒီးအီၤန့ၣ်လီၤ. ကဲဂ့ၤလံ ခဲအံၤပကမၤလိဘၣ်ဃးဒီး တၢ်မၤလိမုၢ်ခံနံၤနီၤ, ခိၣ်တီန့ၣ် ဘၣ်ဃးဝဲဒၣ်ဒီးမ့ၡံယၤလၢအတူၢ်တၢ်နးတၢ်ဖှီၣ်တဂၤ, မ့ၡံယၤလၢအတူၢ်တၢ်နးတၢ်ဖှီၣ်တဂၤ, ဒီးဖဲအံၤန့ၣ် လံာ်စီဆှံ ခိၣ်လၢပကမၤလိဘၣ်န့ၣ် ထံၣ်ဘၣ်လၢထါစံးပတြၢၤ 22, ထါစံးပတြၢၤ 23 ဒီး အါတက့ၢ်လၢပသ့ၣ်ညါလီၤ, ယွၤမ့ၢ်ပှၤကွၢ်သိ, နာ်က့ထါစံးပတြၢၤ 22 န့ၣ် ဘၣ်သ့ၣ်န့ၣ် ပတညီနုၢ်ဘၣ် ပတသ့ၣ်ညါဘၣ် ပတဖးကြီဘၣ်သ့လီၤ. နာ်က့ထါစံးပတြၢၤ 22 န့ၣ် ဘၣ်ဃးဝဲဒၣ်ဒီးကစၢ်ခရံာ်နီၢ်ကစၢ်ဒၣ်ဝဲတၢ်အိၣ်မူ ဒီးဝံအတၢ်ကွဲးဘၣ်စၢၤ လၢထါစံးထီၣ်ပတြၢၤပူၤ လၢထီၣ်ပှဲၤထီၣ်ဝဲဒၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲတၢ်အိၣ်မူလၢ အလီၢ်ခံကတၢၢ်တသီဖဲအဘၣ်တၢ်ပျၢ်ထီထီၣ်ဆူညါလၢအဆၢကတီၢ်, ဖဲန့ၣ် မ့ၢ်ကွၢ်လၢထါစံးပတြၢၤ 22 ဒီးမးသဲ 27 နကထံၣ်အဖဲန့ၣ် လီၤဂာ်လိာ်သး ဒီးအလၢထီၣ်ပှဲၤထီၣ်ဖဲမးသဲ 27 ဖဲကစၢ်ခရံာ်နီၢ်ကစၢ်ဒၣ်ဝဲတူၢ်သံအဆၢကတီၢ်, ကစၢ်ခရံာ်နီၢ်ကစၢ်ဒၣ်ဝဲဘၣ်တူၢ်ဘၣ်တၢ် တၢ်နးတၢ်ဖှီၣ် ဘၣ်တူၢ်ဘၣ်တၢ်လီၤဖးတခါအံၤန့ၣ် မ့ၢ်တၢ်တခါလၢအကီလၢအဂီၢ်စ့ၢ်ကီးလီၤ. ပသ့ၣ်ညါဘၣ်လၢ တၢ်မၤလိခိၣ်တီ မ့ၡံယၤလၢဘၣ်တူၢ်တၢ်နးတၢ်ဖှီၣ်တဂၤအံၤ, ဘၣ်မနုၤအဃိလဲၣ်န့ၣ် မ့ၢ်ကွၢ်လၢလံာ်ယိၤဟၣ်ခိၣ် 1 အဆၢဖိ 1 န့ၣ် စံးဘၣ်ဃးဒီးကစၢ်ခရံာ်နီၢ်ကစၢ်ဒၣ်ဝဲ လၢ မ့ၢ်ဝဲဒၣ်ဒီးပၢ် ဒီးအိၣ်ဝဲဒၣ်ဒီးပၢ် လၢအခီၣ်ထံးလံၤလံၤ, အိၣ်ဝဲတပူၤဃီ, ဒီးမ့ၢ်ကွၢ်လၢလံာ်ယိၤဟၣ်ခိၣ် 10 အဆၢဒိၣ် 10 အဆၢဖိ 30 စ့ၢ်ကီးတဲဘၣ်ဃးဒီး ကစၢ်ခရံာ်ဒီးပၢ်န့ၣ် အိၣ်ဝဲလၢထံလၢသီ အိၣ်ဝဲတပူၤဃီ မ့ၢ်ဝဲတဂၤဃီ, ဒီးမ့ၢ်ဝဲဒၣ်ယွၤတဂၤဃီအသိးဒီး ပထံၣ်အဖဲန့ၣ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲအတၢ်အိၣ်ဘူးအိၣ်တ့ၢ်ဒီးယွၤတခါအံၤ တုၤလၢအဘၣ်တူၢ်ဘၣ်ဝဲဒၣ် တၢ်သံတခါလီၤန့ၣ် တၢ်မဲာ်ဆှး တၢ်မၤတရီတပါ တၢ်သံတခါအံၤန့ၣ် ကဲဝဲတၢ်ထုးဖးသးဖးဒိၣ်တခါလီၤ. ဒီးလၢအဂီၢ်န့ၣ်ကီဒိၣ်မးလီၤ. ဒီးမ့ၢ်ကွၢ်ဖဲအံၤန့ၣ် တၢ်ထုးဖးတခါအံၤန့ၣ် တၢ်သံလၢကစၢ်ခရံာ်လဲၤခီဖျိဝဲလၢတၢ်ထုးဖးဒီးပၢ်နီၢ်ကစၢ်ဖဲအံၤန့ၣ် မ့ၢ်ဝဲဒၣ်တၢ်သံလၢခံဘျီတဘျီ လၢနၤယၤပှၤလၢပတၢ်ဒဲးဘးအဃိန့ၣ် ပကြၢးတူၢ်ဘၣ်, လၢပတၢ်ဒဲးဘးအဃိန့ၣ် လံာ်စီဆှံတဲဝဲဒၣ်အဘူးအလဲမ့ၢ်ဝဲဒၣ်တၢ်သံလီၤ. တၢ်သံတခါအံၤလၢတၢ်သံခံဘျီတဘျီ, တၢ်သံလၢမၤလီၤဖးဝဲဒၣ်ယွၤဒီးပှၤကညီ ပတၢ်ဒဲးဘးအဂီၢ် တၢ်သံလၢလံာ်စီဆှံတဲဝဲဒၣ်အခိၣ်တီကတၢၢ်တဘျီန့ၣ် မ့ၢ်ဝဲဒၣ် တၢ်သံလၢပအိၣ်မူဒီးပသံခါအံၤတဘျီ, ဒီးမ့ၢ်ဝဲဒၣ်ပမ့ၢ်သံလၢခရံာ်ပူၤဒီး ပတၢ်မုၢ်လၢ်န့ၣ်အိၣ်ဝဲဒၣ်လၢခရံာ်ပူၤလီၤ. နာ်က့တၢ်သံလၢခံဘျီတဘျီန့ၣ် ပတၢ်မုၢ်လၢ်အိၣ်နီတမံၤလၢၤဘၣ်. ဒီးကစၢ်ခရံာ်နီၢ်ကစၢ်ဒၣ်ဝဲအတၢ်သံန့ၣ် ကဲဝဲဒၣ်တၢ်သံတၢ်တူၢ်ဘၣ်ဒ်သိးတၢ်သံခံဘျီတဘျီလီၤ. ဘၣ်မနုၤအဃိလဲၣ်န့ၣ် အဘၣ်တၢ်မၤလီၤဖးအီၤဒီးအပၢ်လီၤဖဲန့ၣ်. ဒီးမ့ၢ်ဖးလၢထါစံးပတြၢၤ 22 အဆၢဖိ 1 န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲကိးဝဲဒ်လဲၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. ဘၣ်မနုၤလၢနလဲၤသဒၣ်ယၤလဲၣ်. ဒီးမ့ၢ်ဖးလၢ မးသဲ 27 အဆၢဖိ 46 န့ၣ်, အဆၢဖိ 46 အလီၢ်ခံတကုာ်န့ၣ် ကစၢ်ခရံာ်စံးစ့ၢ်ကီးဝဲဒၣ်တချုးလၢအသံဒံးဘၣ်န့ၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. လၢထီၣ်ပှဲၤထီၣ်ဝဲဒၣ်လၢ လံာ်ကစၢ်ခရံာ်တၢ်အိၣ်မူပူၤ, ဘၣ်တၢ်ကွဲးအီၤလၢ ထါစံးပတြၢၤ 22 ပူၤ, နာ်က့လဲၤထီၣ်ပှဲၤဝဲလၢကစၢ်ခရံာ်တၢ်အိၣ်မူပူၤ. ထါစံးပတြၢၤကွဲးစ့ၢ်ကီးဝဲဒၣ်လၢ အဆၢဒိၣ် 22 အဆၢဖိ 6 စ့ၢ်ကီးန့ၣ်, မ့မ့ၢ်ယဲဒၣ်အံၤ ယမ့ၢ်လၢာ်တဘိ, ယတမ့ၢ်ဘၣ်ပှၤကညီဘၣ်, ပှၤကညီဒုၣ်ဒွဲၣ်တၢ်အလီၢ်, ဒီးဘၣ်တၢ်မၤတရီတပါ ပှၤဂီၢ်မုၢ်လီၤ. အဆၢဖိ 7 ဒီးကယဲၢ်ပှၤလၢအထံၣ်ဘၣ်ယၤ တဂၤလၢ်လၢ်နံၤဘၣ်ဖးလဲၢ်ယၤ, ဖျိးထီၣ်အပျုၤကျၢၤကျၢၤအခိၣ်အဃိး ဒီးစံးဝဲဒၣ်, နသန့ၤနသးလၢယွၤ လၢအကမၤပူၤမၤဖျဲးအီၤလီၤ. မ့ၢ်ဘၣ်အသးလၢအီၤဒီး မ်အထုးထီၣ်ကွံာ်အီၤတက့ၢ်. တၢ်သ့ၣ်တဖၣ်အံၤန့ၣ် လဲၤထီၣ်ပှဲၤထီၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲတၢ်အိၣ်မူပူၤ, မ့ၢ်ကွၢ်လၢလံာ်မးသဲခိၣ် မးသဲ 27 အဆၢဖိ 42, 43 ဖဲန့ၣ် ထံၣ်ဘၣ်ဝဲလၢ မ့မ့ၢ်အုၣ်က့ၤခီၣ်က့ၤအသးဒၣ်ဝဲတသ့ဘၣ်, မ့မ့ၢ်အံၣ်စရ့လးအစီၤပၤဒီး မ်အဟဲက့ၤလီၤခဲကနံၣ်အံၤလၢထူၣ်စုညါအလိၤတက့ၢ်, ဒီးပကနာ်လၢအီၤလီၤ. သန့ၤအသးလၢယွၤလီၤ. အသးမ့ၢ်အိၣ်အီၤဒီး မ်အမၤပူၤမၤဖျဲးအီၤခဲကနံၣ်အံၤတက့ၢ်. တၢ်သ့ၣ်တဖၣ်အံၤလဲၤထီၣ်ပှဲၤဝဲဒၣ်လၢ ကစၢ်ခရံာ်တၢ်အိၣ်မူပူၤလီၤ. အဃိပထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲအတၢ် မ့ၢ်ဝဲဒၣ်မ့ၣ်ၡံအယၤလၢအမ့ၢ်အတီ, မ့ၣ်ၡံအယၤလၢအမ့ၢ်ဝဲဒၣ်ယွၤနီၢ်ကစၢ်ဒၣ်စ့ၢ်ကီးလၢ တူၢ်ထီၣ်ဝဲဒၣ်လၢပဂီၢ်, မ့ၢ်ကဘၣ်တၢ်မၤတရီတပါအီၤ, တၢ်မၤဟးဂီၤအီၤ, တၢ်မၤနံၤဘၣ်ဖးလဲၢ်အီၤ, တၢ်ညိကွံာ်အီၤသနာ်က့န့ၣ် အမ့ၢ်ဝဲဒၣ် တၢ်မုၢ်လၢ်တခါလၢအဂၢၢ်ကျၢၤဝဲဒၣ်လၢပဂီၢ်, ဒ်သိးဝဲတၢ်တူၢ်သံသး အတၢ်မၤတရီတပါ အတၢ်ဘၣ်တူၢ်ဘၣ်တၢ်မဲာ်ဆှး ဘၣ်တၢ်ညိကွံာ်အီၤအသိးဒီး တၢ်လဲၤခီဖျိလၢအလဲၤခီဖျိဘၣ်သ့ၣ်တဖၣ်န့ၣ် ဟ့ၣ်ဝဲဒၣ်နၤယၤပှၤတၢ်မုၢ်လၢ်လၢ ပမ့ၢ်ဝဲခရံာ်ဖိလၢ ပမ့ၢ်နာ် ပမ့ၢ်စူၢ်က့ၤနာ်က့ၤအီၤဒီး ပတဘၣ်လဲၤခီဖျိဘၣ်ဝဲဒၣ် တၢ်လီၤဖး, ပတဘၣ်လဲၤခီဖျိဝဲဒၣ်တၢ်သံလၢခံဘျီဘျီဒ်သိးဒီးခရံာ်တူၢ်ဘၣ်ဝဲန့ၣ်ဘၣ်. အဃိခရံာ်ဟ့ၣ်ဝဲဒၣ်နၤယၤပှၤခွဲးယာ်လၢ ဒ်သိးဒီးပသုတတူၢ်ဘၣ်တၢ်သံ တၢ်လီၤဖး ဒ်န့ၣ်တဂ့ၤဒီး ခရံာ်စံးဝဲဒၣ်, ယွၤစံးဝဲဒၣ်ပှၤလၢ နာ်အီၤ, စူၢ်က့ၤနာ်က့ၤအီၤ, ဟံးန့ၢ်အီၤ, ဒီးပကန့ၢ်ဘၣ်တၢ်မူထူယိာ်လီၤ. အဃိဒီးပဝဲသ့ၣ်ကဲဝဲတၢ်မၤလိလၢပဂီၢ်လၢ ကစၢ်ခရံာ်လၢဘၣ်တၢ်မၤတရီတပါတဂၤအံၤန့ၣ် ဟ့ၣ်ပှၤတၢ်မုၢ်လၢ်လၢပကအိၣ်မူအီၤဒီးလီၤ. အဃိဟံးန့ၢ်အီၤ, စူၢ်က့ၤနာ်က့ၤအီၤတက့ၢ်. မ်ကစၢ်ဆိၣ်ဂ့ၤဘၣ်တက့ၢ်. တၢ်ဘျုး. မ့မ့ၢ်မုၢ်သီနံၤတနံၤအခိၣ်တီမ့ၢ်ဝဲဒၣ် တီဒီးယွၤအတၢ်အၢၣ်လီၤအီလီၤ လီၤထူလီၤယိာ်, လံာ်စီဆှံလၢအဘၣ်ထွဲဝဲဒၣ်ဒီး တၢ်ခိၣ်တီတခါအံၤန့ၣ် ပထံၣ်နီၤလၢ စံးထီၣ်ပတြၢၤ 89 အဆၢ 27, 28, 29, ဒီးယကပာ်အီၤလၢယဖိခွါကိးစ့ၢ်ကီးလီၤ. ထီၣ်ထီန့ၢ်ဟီၣ်ခိၣ်အစီၤပၤတဖၣ်တက့ၢ်လီၤ. ယဘျုးယဖှိၣ်န့ၣ် ယကပာ်လၢအဂီၢ်အစိၤစိၤဃၣ်ဃၣ်, ဒီးယတၢ်အၢၣ်လီၤအီလီၤန့ၣ် ကအိၣ်ဂၢၢ်ဆိးကျၢၤဝဲဒၣ်န့ၣ်လီၤ. ဒီးယကပာ်လီၤအချံအသၣ်လီၤထူလီၤယိာ်, ဒီးအလီၢ်ပစိာ်န့ၣ် ဒ်မူခိၣ်အသိးတဖၣ်န့ၣ်လီၤ. ဒီးပမ့ၢ်ကွၢ်ဖဲအံၤန့ၣ် စံးထီၣ်ပတြၢၤ 89 အဆၢဖိ 27 န့ၣ် ယကပာ်အီၤလၢယဖိဝဲၢ်ကိးစ့ၢ်ကီး ဖိဝဲၢ်ကိးန့ၣ် လၢလံာ်စီဆှံလီၢ်လံၤတတူၢ်န့ၣ် မ့ၢ်ဝဲဒၣ်ပှၤလၢအန့ၢ်ဘၣ်သါတၢ်, ပှၤလၢအန့ၢ်ဘၣ်သါတၢ်န့ၣ် ဖိဝဲၢ်ကိး. ပမ့ၢ်ကွၢ်လၢ အဆၢဖိ 28 န့ၣ် တဲဝဲဒၣ် ယတၢ်အၢၣ်လီၤအီလီၤန့ၣ် အိၣ်ဂၢၢ်ဆိးကျၢၤဒီးအီၤန့ၣ်လီၤ. ကစၢ်ယွၤအတၢ်အၢၣ်လီၤအီလီၤန့ၣ် အိၣ်အိၣ်ဝဲဒၣ်ဖိဝဲၢ်ကိး, ကြၢးဝဲဒၣ်ဒီးဖိဝဲၢ်ကိး ကစၢ်ယွၤတၢ်အၢၣ်လီၤန့ၣ် အိၣ်ဂၢၢ်ဆိးကျၢၤဝဲဒၣ်. ဒီးဖိဝဲၢ်ကိးဖဲအံၤန့ၣ် ပမ့ၢ်ကွၢ်လၢ စံးထီၣ်ပတြၢၤ 89 အဆၢဖိ 1 န့ၣ် ယအၢၣ်လီၤအီလီၤတၢ်ဒီးယပှၤဃုထၢဖိတဂၤ, ယဆိၣ်တၢ်ဒီးယခ့ယပှၤစီၤဒၤဝံး. ဖဲန့ၣ်ကစၢ်ယွၤအၢၣ်လီၤအီလီၤတၢ်ဒီးစီၤဒၤဝံးလီၤ. ဒီးစီၤဒၤဝံးန့ၣ် နီၢ်ကီၢ်တမ့ၢ်ဖိဝဲၢ်ကိးဘၣ်, နမ့ၢ်ဝဲဒၣ်ဖိဃိးဂၤတဂၤ. ပှၤလၢအန့ၢ်သါဘၣ်တၢ်န့ၣ်မ့ၢ်ဒၣ်ဖိဝဲၢ်ကိး. သနာ်က့သ့ၣ်စီၤဒၤဝံးလၢအမ့ၢ်ဖိဃိးဂၤတဂၤန့ၣ် အန့ၢ်ဘၣ်သါတၢ်လၢပၢ်ဟးအိၣ်န့ၣ်မ့ၢ်ဝဲဒၣ် တၢ်မံၤအသၣ်, အတၢ်ဖံးတၢ်မၤ, အတၢ်ခွဲးတၢ်ယာ်, တၢ်စိတၢ်ကမီၤ, ဒီးအတၢ်အီၣ်ကုၢ်အီၣ်ပှဲၤ. ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် ဖိဃီတဂၤသနာ်က့သ့ၣ် အကၠီတကျါန့ၣ် တၢ်တကျါန့ၣ်တန့ၢ်ဘၣ်. တချုးန့ၣ် အဝဲကဲထီၣ်ဝဲဒၣ်စီၤပၤ တၢ်စိတၢ်ကမီၤ ဒီးတၢ်ခွဲးတၢ်ယာ် တၢ်ဖံးတၢ်မၤ မံၤလၤတၢ်ကပီၤသ့ၣ်တဖၣ်န့ၣ် အဝဲဒိးန့ၢ်ဘၣ်လီၤ. ပမ့ၢ်ကွၢ်ဝဲတပၤန့ၣ် ကစၢ်ယွၤခရံာ်န့ၣ် ဒုးနဲၣ်ဝဲဒၣ် တၢ်လၢမ့ၢ်ဖိဝဲၢ်ကိစ့ၢ်ကီး, ဒီးအခီပညီန့ၣ် တၢ်မံၤလၤတၢ်ကပီၤ တၢ်ဖံးတၢ်မၤ တၢ်စိတၢ်ကမီၤ တၢ်အၢအပှဲၤ တၢ်ခဲလၢာ်န့ၣ် ကစၢ်ခရံာ်ဒိးန့ၢ်ဘၣ်ဝဲဒၣ်န့ၣ်လီၤ. အဝဲအဂၤတထံၣ်န့ၣ် 28 န့ၣ် တဲဝဲဒၣ် ယတၢ်အၢၣ်လီၤအီလီၤန့ၣ်အိၣ်ဂၢၢ်ဆိးကျၢၤ, ကစၢ်ယွၤတၢ်အၢၣ်လီၤအီလီၤန့ၣ် အိၣ်ဂၢၢ်ဆိးကျၢၤလီၤ. တၢ်လၢကစၢ်ယွၤအၢၣ်လီၤတၢ်ဒီးပှၤန့ၣ် အိၣ်ဂၢၢ်ဆိးကျၢၤလီၤ. ဒီးပမ့ၢ်ကွၢ်န့ၣ် ကစၢ်ယွၤအၢၣ်လီၤအီလီၤတၢ်ဒီးစီၤအၤဘြၤဟၣ် လၢအဖိခွါကအိၣ်, လၢခံလီၤန့ၣ် တၢ်ဆိၣ်ဂ့ၤန့ၣ် လီၤဝဲဒၣ်လၢအဖိခွါစီၤအံၤစဲး, လီၤဝဲဒၣ်စီၤယၤကိာ်, ပှၤအံၣ်စရ့လးဖိ 12 ဖု, နမ့ၢ်ကွၢ်န့ၣ် ကစၢ်ယ့ၣ်ၡူးခရံာ် ဟဲအိၣ်ဖျဲၣ်ထီၣ်န့ၣ် ဟံးန့ၢ်ဝဲဒၣ်အက့ၢ်အဂီၤလၢပှၤကလုာ်တဒူၣ်အံၤန့ၣ်လီၤ. ဒီးတုၤမ့ၢ်ကစၢ်ခရံာ်ဟဲအိၣ်ဖျဲၣ်ထီၣ်တဘျီန့ၣ် အဝဲဟံးန့ၢ်ဝဲဒၣ် ပှၤဆွေမျိုးတလါအံၤ, စီၤအၤဘြၤဟၣ်လီၤစီၤဒၤဝံးန့ၣ်လီၤ. အဃိန့ၣ် ကစၢ်ခရံာ် ပှၤကိးအမံၤလၢစီၤဒၤဝံးအဖိခွါ, ဟဲဟံးန့ၢ်ဝဲဒၣ်အစၢၤအသွဲၣ်လၢကျဲတဘိအံၤ, ဒီးကစၢ်ယွၤန့ၣ် အတၢ်အၢၣ်လီၤအီလီၤအိၣ်ဒီးပှၤစ့ၢ်ကီးလီၤ. ကစၢ်ယွၤန့ၣ် အိၣ်ဒီးတၢ်အၢၣ်လီၤအီလီၤလၢ ပှၤလၢအတီဒီးအီၤသ့ၣ်တဖၣ် လၢအမ့ၢ်ဝဲဒၣ် ပှၤလၢအိၣ်လီၤတဲာ်, ပှၤလၢ တိၢ်န့ၢ်ကစၢ်ယွၤတၢ်မၤလိာ် အိၣ်ဒီးတၢ်အၢၣ်တၢ်ဘၣ်ဃးယ့ၣ်ၡူး, တၢ်အၢၣ်လီၤအီလီၤန့ၣ် မ့ၢ်ပှၤသ့ၣ်တဖၣ်န့ၣ် ကန့ၢ်ဝဲဒၣ်တၢ်မူထူယိာ်, ဒီးတုၤမ့ၢ်ကစၢ်ခရံာ်တ့လီၤဝဲဒၣ်မူခိၣ်သီဟီၣ်ခိၣ်သီန့ၣ် အဝဲ ကအိၣ်ဘၣ်ဒီးကစၢ်ယ့ၣ်ၡူးခရံာ်, တုၤမ့ၢ်ကစၢ်ခရံာ်ခံစုတစုန့ၣ် ပှၤသ့ၣ်တဖၣ်အံၤန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤအဝဲသ့ၣ်လၢကစၢ်ယွၤက့ၤကိးအဝဲသ့ၣ်လၢမူခိၣ်န့ၣ်လီၤ. အဃိန့ၣ် ကစၢ်ယွၤန့ၣ် တီဒီးအတၢ်အၢၣ်လီၤအီလီၤလီၤ. မ့ၢ်နၤယၤပှၤမး, မ့ၢ်ပှၤလၢအတီဒီးကစၢ်ယွၤတၢ်အၢၣ်လီၤအီလီၤက့ဧါ, ကုၢ်လၢအဂ့ၤဒီးကလုၢ်တီန့ၣ် ကနုာ်ဘၣ်ဝဲဒၣ်လၢတၢ်မူထူယိာ် ကစၢ်ယွၤအဘီအမုၢ်ပူၤန့ၣ်လီၤ. မ်ပတီဒီးကစၢ်ယွၤလၢတၢ်ကိးမံၤဒဲးလၢပသးသမူပူၤစ့ၢ်ကီးန့ၣ်တက့ၢ်. တၢ်ဘျုးလီၤ. ဒီးဂ့ၤလံ ခဲပတုာ်ဃီၤဆူမုၢ်လွံၢ်နံၤတၢ်မၤလိ, ဒီးမုၢ်လွံၢ်နံၤတၢ်မၤလိအခိၣ်တီန့ၣ် စံးဘၣ်ပှၤဒ်လဲၣ်န့ၣ် တဲဝဲဒၣ်, တၢ်ထူအယိာ်စီၤပၤအတၢ်စိတၢ်ကမီၤလၢတၢ်ပြၢအီၤတနံၤ, တဲဝဲဒၣ်နီၤ, တၢ်ထူအယိာ်စီၤပၤလၢအိၣ်ဒီးအစိကမီၤလၢတၢ်ပြၢအီၤတနံၤ, ပကထံၣ်န့ၢ်အီၤလံာ်စီဆှံအဆၢဒိၣ်ဖဲန့ၣ်အိၣ်တဘျုးခါညါနီၤ, ပကထံၣ်န့ၢ်အီၤဖဲ စံးထီၣ်ပတြၢၤခိၣ် 2 ဒီး 1 ဆၢညါအပူၤ, ဒီးတကးဒံးဘၣ်စ့ၢ်ကီး စံးထီၣ်ပတြၢၤခိၣ် 110, ဆၢဖိ 1 တုၤလၢ 3, ဒီးဆၢဖိ 5 တုၤလၢ 6, ဒီးပကဖးစ့ၢ်ကီး စံးထီၣ်ပတြၢၤခိၣ် 89, ဆၢဖိ 4, ဒီးဆၢဖိ 13 တုၤလၢ 17, ဖဲန့ၣ် မုၢ်လွံၢ်နံၤတၢ်မၤလိဟ့ၣ်ဝဲလံာ်စီဆှံသ့ၣ်တဖၣ်န့ၣ်လီၤ. ဒီးပာ်ဖျါထီၣ်ဖဲအံၤနီၤ, တၢ်ပာ်ဖျါထီၣ်ကစၢ်ယွၤလၢအမ့ၢ်ဝဲမ့ၤၡံယၤအပၢ် တဲဝဲဒၣ်နီၤ, ကစၢ်ယွၤလၢအမ့ၢ်ဝဲဒၣ်မ့ၤၡံယၤအပၢ်, ဒီးပကထံၣ်န့ၢ်အီၤဖဲစံးထီၣ်ပတြၢၤခိၣ် 2 ဆၢဖိ 7, ဒီးယကဖးန့ၢ်သုဖဲန့ၣ်လီၤ. တဲဝဲဒ်လဲၣ်န့ၣ်, ယကစံၣ်တဲၤတဲလီၤတၢ်မၤလိာ်န့ၣ်လီၤ. ယွၤစံးဘၣ်ယၤ, နဲဒၣ်အံၤနမ့ၢ်ယဖိခွါလီၤ. ယမၤလိာ်ထီၣ်လံနၤလၢမုၢ်မဆါတနံၤအံၤလံ. တဲဝဲဒၣ် ယွၤတဂၤအံၤန့ၣ် အိၣ်ဒီးအဖိခွါန့ၣ်လီၤ. ဒီးပကထံၣ်န့ၢ်အီၤလၢစံးထီၣ်ပတြၢၤခိၣ် 89, ဆၢဖိ 26 တုၤလၢ 28, ပာ်ဖျါဝဲဖဲန့ၣ်စ့ၢ်ကီးလီၤ. အဝဲဒၣ်ကတိၤထီၣ်ဆူယအိၣ်, နဲဒၣ်အံၤ နမ့ၢ်ယပၢ်, ယကစၢ်, ဒီးတၢ်အုၣ်က့ၤခီၣ်က့ၤယၤအလၢာ်လီၤ. တဲဝဲဒၣ် ယကပာ်အီၤလၢယဖိဝဲၢ်ကိစ့ၢ်ကီးလီၤ. ထီထီန့ၢ်ဟီၣ်ခိၣ်အစီၤပၤတဖၣ်တက့ၢ်လီၤ. ယဘျုးယဖှိၣ်န့ၣ် ယကပာ်လၢအဂီၢ် အစိၤစိၤအဃၣ်ဃၣ်, ဒီးယတၢ်အၢၣ်လီၤအီလီၤန့ၣ် ကအိၣ်ဂၢၢ်ဆိးကျၢၤဒီးအီၤန့ၣ်လီၤ. ဖဲအံၤ ပထံၣ်ဘၣ်ဝဲဒၣ်လၢ ယွၤပာ်ထီၣ်အဖိခွါလၢစီၤပၤသ့ၣ်တဖၣ်အဖီခိၣ်, လၢဟီၣ်ခိၣ်အစီၤပၤသ့ၣ်တဖၣ်အဖီခိၣ်, ဒီးပသ့ၣ်ညါဖဲအံၤ လၢပှၤကဲစီၤပၤလၢဟီၣ်ခိၣ်အစီၤပၤအဖီခိၣ်န့ၣ် တအိၣ်နီတဂၤဘၣ်. ဒီးပသ့ၣ်ညါထဲလၢမ့ၢ်ဝဲဒၣ်လဲၣ်, ကစၢ်ယ့ၣ်ၡူးခရံာ်တဂၤပူၤန့ၣ်လီၤ. ဒီးပကထိၣ်သတြီၤဘၣ်စ့ၢ်ကီးဖဲ မၤတၢ်ခိၣ် 13 ဆၢဖိ 34 န့ၣ် တဲဝဲဒ်လဲၣ်န့ၣ်, လၢန့ၣ်အမဲာ်ညါ ဒုးဂဲၤဆၢထၢၣ်က့ၤအီၤလၢတၢ်သံ, ဒ်သိးအသုတက့ၤလၢာ်ဆူတၢ်အုၣ်တၢ်ကျၣ်တဂ့ၤ. ဒီးစံးဒ်အံၤ, ယကဟ့ၣ်သုလၢတၢ်စံးပာ်စီဆှံ ဒီးအဂၢၢ်အကျၢၤဘၣ်ဃးဒီးစီၤဒၤဝံးလီၤ. ပထံၣ်ဘၣ်ဖဲအံၤ လၢဟီၣ်ခိၣ်ချၢပှၤသံအကျါလၢအဂဲၤဆၢထၢၣ်သမူထီၣ်က့ၤန့ၣ်, ပနၢ်ဟူဘၣ်ထဲ ကစၢ်ယ့ၣ်ၡူးခရံာ်တဂၤဧိၤလီၤ. ဒီးပသ့ၣ်ညါလၢပၢ်ကစၢ်ယွၤ ဒုးဂဲၤဆၢထၢၣ်သမူထီၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်, စီၤဒၤဝံး အနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢဘၣ်ယွၤသးတဂၤစ့ၢ်ကီး နာ်က့န့ၣ်မ့ၢ်လဲၣ်, အတဂဲၤထၢၣ်ဒံးဘၣ်, အိၣ်ဒံးဒၣ်တၢ်လၢမ့ၢ်လဲၣ် အတၢ်သွၣ်ခိၣ်အပူၤန့ၣ်လီၤ. ဒီးဧ့ၤဘြံၤခိၣ် 1 ဆၢဖိ 5 ပာ်ဖျါထီၣ်ဝဲစ့ၢ်ကီးလီၤ. တဲဝဲဒ်လဲၣ်, အဂ့ၢ်ဒ်အံၤ, နဲဒၣ်အံၤ နမ့ၢ်ယဖိခွါလီၤ. ယမၤလိာ်ထီၣ်လံနၤလၢမုၢ်မဆါတနံၤအံၤ, မ့ၢ်အစံးဘၣ်ကလူးတဘျီဘျီဖဲလဲၣ်တဂၤလဲၣ်. ဒီးမၤကဒီးတစု ယကကဲလၢအပၢ်, ဒီးအဝဲဒၣ်ကကဲလၢယဖိခွါန့ၣ်လီၤ. မ့ၢ်အစံးတဘျီဘျီလၢကလူးဖဲလဲၣ်တဂၤလဲၣ်. ယွၤဒုးကဲထီၣ်အဖိခွါလၢပှၤကညီ, အတတဲမူခိၣ်ကလူးနီတဂၤဘၣ်. တဲဝဲဒၣ်ထဲကစၢ်ယ့ၣ်ၡူးခရံာ်တဂၤဧိၤန့ၣ်လီၤ. ဒီးတကးဘၣ်စ့ၢ်ကီး ပကထိၣ်သတြီၤဒီး ဧ့ၤဘြံၤခိၣ် 5 ဆၢဖိ 5 စ့ၢ်ကီးတဲဒ်လဲၣ်, ဒ်န့ၣ်အသိး ခရံာ်တမၤလၤမၤကပီၤတၢ်အသး ဒ်သိးအကကဲထီၣ်ပှၤလုၢ်တၢ်အခိၣ်ဘၣ်. မ့မ့ၢ်ပှၤစံးဘၣ်အီၤ, နဲဒၣ်အံၤနမ့ၢ်ယဖိခွါလီၤ. ယမၤလိၣ်ထီၣ်လံနၤလၢမုၢ်မဆါတနံၤအံၤလံ. ဧ့ၤဘြံၤ ဆၢဒိၣ် 5 ဆၢဖိ 5 ပာ်ဖျါဝဲဒၣ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ပှၤလုၢ်တၢ်အခိၣ်, ဒီးတမ့ၢ်ကစၢ်ယ့ၣ်ၡူးခရံာ်မၤလၤမၤကပီၤလီၤအသးဘၣ်. ခီဖျိလၢအပၢ် မၤလၤမၤကပီၤအီၤ ဒုးကဲထီၣ်လၢပှၤလုၢ်တၢ်အခိၣ်အဃိသတးဒီး အဝဲကဲထီၣ်ဘၣ်ဝဲဒၣ်န့ၣ်လီၤ. ဒီးမၤတၢ်ခိၣ် 7 ဆၢဖိ 55 တုၤလၢ 56, ဒီးပထံၣ်ဘၣ်လၢစီၤစတ့ဖၣ်စံးဝဲဒ်အံၤ, မ့မ့ၢ်အဝဲဒၣ်န့ၣ် လၢထီၣ်ပှဲၤထီၣ်ဒီးသးစီဆှံ, ဒီးကွၢ်ထံတၢ်ဆူမူခိၣ်, ဒီးထံၣ်ဘၣ်ယွၤအလၤကပီၤ, ဒီးယ့ၣ်ၡူးအိၣ်ဆၢထၢၣ်လၢယွၤအစုထွဲလီၤ. ဒီးစံးဝဲဒၣ်, ကွၢ်ကွၢ်, ယထံၣ်မူခိၣ်အိးထီၣ်အသး, ဒီးပှၤကညီအဖိခွါန့ၣ်အိၣ်ဆၢထၢၣ်လၢယွၤအစုထွဲလီၤ. ဒီးပကထိၣ်သတြီၤစ့ၢ်ကီး စံးထီၣ်ပတြၢၤဖိ 110 ဆၢဖိ 1 တဲဒ်လဲၣ်, ယွၤစံးဘၣ်ယကစၢ်, ဆ့ၣ်နီၤလၢယစုထွဲတုၤယပာ်နဒုၣ်နဒါလၢနခီၣ်ယီၢ်အလီၢ်န့ၣ်တက့ၢ်. ပထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ် မၤနၢၤတၢ်သံဝံၤ, ဒီးယွၤမၤလၤမၤကပီၤအီၤ, ယွၤဟ့ၣ်အီၤတၢ်စိတၢ်ကမီၤ, ယွၤဟ့ၣ်အီၤလီၢ်အလၤ, ယွၤပာ်ဝဲဒၣ်လၢအစုထွဲအလိၤ, ဒီးတကးဘၣ်စ့ၢ်ကီး ယွၤဟ့ၣ်လီၤဝဲဒၣ်အဒုၣ်အဒါလၢအခီၣ်ယီၢ်အလိၤန့ၣ်လီၤ. အဲၣ်ဒိးပာ်ဖျါဝဲဒ်လဲၣ်န့ၣ် ပထံၣ်ဘၣ်လၢပျၢၤ စီၤပၤသ့ၣ်တဖၣ် ဖဲအဝဲသ့ၣ်ဒုးအီသးအခါ, ဖဲအဝဲသ့ၣ်မၤနၢၤအဒုၣ်အဒါအခါန့ၣ် အဝဲသ့ၣ်မၤဝဲဒ်လဲၣ်နီၤ, ယီၢ်တံၢ်ဝဲဒၣ်အဒုၣ်အဒါသ့ၣ်တဖၣ်လၢအကိာ်ဘိလိၤဒီးဒ်န့ၣ် ပာ်ဖျါဝဲဒၣ်အတၢ်စိတၢ်ကမီၤအဂံၢ်ဆူၣ်ဘါဆူၣ်ထဲလဲၣ်, ယီၢ်တံၢ်သဃီၤဝဲဒၣ်အဒုၣ်အဒါအလိၤန့ၣ်လီၤ. ဒ်န့ၣ်အသိး ပထံၣ်ဘၣ်လၢ ယွၤကဟ့ၣ်လီၤဝဲဒၣ်အဒုၣ်အဒါဆူ ကစၢ်ယ့ၣ်ၡူးခရံာ်တဂၤအံၤ အခီၣ်ယီၢ်အလီၢ်အလိၤ, မုၢ်တနံၤ ကစၢ်ယ့ၣ်ၡူးခရံာ်န့ၣ် ကမၤနၢၤဝဲဒၣ်တၢ်လၢလၢပှဲၤပှဲၤန့ၣ်လီၤ. ပကထံၣ်ဘၣ်ဝဲဒၣ်စ့ၢ်ကီးလၢဒၤနံးယ့လးခိၣ် 7 ဆၢဖိ 22 န့ၣ်, စီၤဒၤနံးယ့လးထံၣ်စိဝဲဒီးပာ်ဖျါဝဲဒ်လဲၣ်, တုၤတၢ်အိၣ်လၢကစၢၢ်ကစၢၢ်လၢပျၢၤလံၤလံၤတဂၤန့ၣ် ဟဲဝဲ, ဒီးတၢ်စံၣ်ညီၣ်ကွီၢ်ဘၣ်တၢ်ပာ်လီၤဝဲလၢတၢ်ထီကတၢၢ်တဂၤ အပှၤစီဆှံတဖၣ်အဂီၢ်, ဒီးအမုၢ်အလါဘၣ်ဒီးပှၤစီဆှံတဖၣ်န့ၣ် န့ၢ်ဘၣ်ဘီဧိၤမုၢ်ဧိၤန့ၣ်လီၤ. မုၢ်တနံၤ ကစၢ်ယ့ၣ်ၡူးခရံာ်ကန့ၢ်က့ၤဝဲဒၣ်အဘီအမုၢ်, ပသ့ၣ်ညါဝဲဒၣ်လၢစီၤဒၤနံးယ့လး ဟ့ၣ်ဝဲဒၣ်စီၤပၤနဘူၤခၣ်နံစၢ်တၢ်မံမီၢ်အခီပညီလၢ လၢၢ်တဖျၢၣ်လၢအိၣ်ဟဲလီၤတဲာ် ဒီး မၤလီၤဃံၤဝဲဒၣ်တၢ်ဂီၤထူဒုလီၤကူလီၤကရဲဒီးဒိၣ်ထီၣ်ဝဲဒၣ်ဒီး အဘီအမုၢ်အိၣ်ဝဲလီၤစိၤလီၤထီန့ၣ်လီၤ. ဒီးအဘီအမုၢ်မ့ၢ်ဝဲန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. မုၢ်တနံၤကစၢ်ယ့ၣ်ၡူးခရံာ်ကဟဲက့ၤလီၤ ဒီးအဘီအမုၢ်န့ၣ် အိၣ်ဝဲဒၣ်လီၤစိၤလီၤထီ ဒီးပှၤစီဆှံသ့ၣ်တဖၣ်န့ၣ် ကအိၣ်ဒီးလၢအဘီအမုၢ်ပူၤန့ၣ်လီၤ. ပသ့ၣ်ညါဆၢကတီၢ်ဖဲန့ၣ် ခီဖျိဖဲဒၣ်လၢကစၢ်ယ့ၣ်ၡူးခရံာ် ဖဲအသံထူၣ်စုညါလိၤဝံၤ ဒီးဂဲၤဆၢသမူအီၤက့ၤလၢ တၢ်သံတခါအံၤ ဒီးမၤနၢၤဝဲဒၣ်တၢ်သံတခါအံၤအဃိဒီး အန့ၢ်ဝဲဒၣ်အဘီအမုၢ်ဖဲန့ၣ်လီၤ. ဒီးတၢ်ဆိၣ်ဂ့ၤအတၢ်အၢၣ်လီၤအီလီၤ လၢပှၤကိးဂၤဒဲးအဂီၢ်န့ၣ်လီၤ. အဝဲသ့ၣ်မ့ၢ်နာ်စီၤပၤ ဒီးပှၤဂီၢ်မုၢ်ကသူၣ်ခုသးခုဝဲဒၣ်လၢ မ့ၣ်ၡံယၤတဂၤအံၤ အတၢ်ပၢတၢ်ပြးလၢအတၢ်တီတၢ်လိၤအပူၤ ပှၤတဂၤလၢ်လၢ်မ့ၢ်နာ်ဝဲဒၣ်န့ၣ် ကအိၣ်ဘၣ်ဝဲဒၣ်ဒီးစီၤပၤတဂၤအံၤ လၢအဘီအမုၢ်လၢအလီၤပှီၢ်ဝဲဒၣ် တသ့ဝဲဒၣ်နီတဘျီန့ၣ်လီၤ. တနွံအတၢ်မၤလိ ပၢ်ကစၢ်ယွၤ မ့ၢ်ဝဲဒၣ်မ့ၣ်ၡံယၤပၢ်, ဒီးပသ့ၣ်ညါဝဲဒၣ်ဖဲအံၤ ပထံၣ်ဘၣ်လၢမ့ၣ်ၡံယၤန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးပၢ်ကစၢ်ယွၤတပာ်ထီၣ်အီၤဒီးအကဲထီၣ်ဝဲဒၣ်န့ၣ်စီၤပၤတဂၤ လၢပၢ်ကစၢ်ယွၤဒုးအိၣ်ဒုးကဲထီၣ်အီၤလၢ ပှၤဟီၣ်ခိၣ်ဖိဒ်သိးနၤယၤပှၤ ကသံလၢပတၢ်ဒဲးဘးအဂီၢ်, ဒီးတကးဘၣ်ဒ်စ့ၢ်ကီးဒုးဂဲၤဆၢထၢၣ်သမူထီၣ်က့ၤအီၤ တကးဒံးဘၣ် အဝဲပာ်ထီၣ်အီၤလၢမနုၤလဲၣ် ပှၤလုၢ်တၢ်အဒိၣ်လၢကဃ့သကွံာ်ညါတၢ်လၢနၤယၤပှၤအဂီၢ်န့ၣ်လီၤ. ဒီးယွၤကဟ့ၣ်အီၤဘီမုၢ်လၢကအိၣ်ဒီးအီၤလီၤစိၤလီၤထီ, ဒီးကစၢ်ယ့ၣ်ၡူးခရံာ်ကတဲာ်ကတီၤပာ်ဝဲဒၣ်ဘီမုၢ်တမုၢ်ဝဲအံၤန့ၣ် လၢနၤယၤပှၤအဂီၢ်န့ၣ်လီၤ. အဃိ ပကဘၣ်နာ်ဝဲဒၣ် စီၤပၤတဂၤအံၤ မ့ၢ်မတဂၤလဲၣ်. မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. မ့ၣ်ၡံယၤတဂၤအံၤ မ့ၢ်မတဂၤလဲၣ်. မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. ဒီးကစၢ်ယ့ၣ်ၡူးခရံာ်တဂၤဃီလၢအသံလၢပတၢ်ဒဲးဘး, ဒီးပှ့ၤက့ၤပှၤ, ဒီးကဲထီၣ်ပှၤလုၢ်တၢ်ဒိၣ်လၢပဂီၢ်, ဒီးဃ့ကညးတၢ်လၢပှၤ, ဒီးပသ့ၣ်ညါလၢအိၣ်ဒီးအဘီအမုၢ်လီၤစိၤလီၤထီဝဲကဟဲဝဲလီၤ. အဃိန့ၣ် မ်ပကပီၢ်ယၢ်လီၤပသး, မ်ပကနာ်အီၤဒီး ပကကဲထီၣ်ဝဲဒၣ်ပှၤစီဆှံသ့ၣ်တဖၣ် ဒီးပကအိၣ်ဒီးအီၤလီၤစိၤလီၤထီန့ၣ်တက့ၢ်. မုၢ်လွံၢ်နံၤတၢ်မၤလိတဘျီညါအံၤ ဒီးပာ်ဖျါဝဲဒၣ်လၢ စီၤပၤတဂၤလၢအိၣ်ဒီးအစိကမီၤ လၢတၢ်ပြၢဒီးအီၤတန့ၢ်ဘၣ်အံၤန့ၣ် မ့ၢ်ဝဲဒၣ်ပစီၤပၤ ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. မ်ပကသးခု, ဒီးစံးထီၣ်ပတြၢၤဒီးမၤလၤကပီၤအီၤမ့ၢ်န့ၣ်တက့ၢ်. ယနာ်လၢနသုကနၢ်ပၢၢ်ဝဲဒၣ် မုၢ်လွံၢ်နံၤတၢ်မၤလိတခါညါန့ၣ်လီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါမုၢ်ယဲၢ်နံၤတၢ်မၤလိအခိၣ်တီမ့ၢ်ဝဲဒၣ် ပှၤလုၢ်တၢ်အဒိၣ်အလီၤထူလီၤယိာ်ဒ်စီၤမၤလကံစဒ့းအလုၢ်အလၢ်. ဖဲအံၤတၢ်မၤလိမုၢ်ယဲၢ်နံၤတနံၤ ဟ့ၣ်လီၤပှၤလံာ်စီဆှံလၢထါစံးထီၣ်ပတြၢၤအဆၢဒိၣ် 110, ယကဖးန့ၢ်သုဖဲအံၤ တဆၢဒီးခံဆၢနီၤ. တၢတဆၢ ယထံၣ်နီၤဖဲ ထါစံးထီၣ်ပတြၢၤ 110 အဆၢဖိ 1, ယွၤစံးဘၣ်ယကစၢ်, ဆ့ၣ်နီၤလၢယစုထွဲတုၤယပာ်နဒုၣ်နဒါလၢနခီယီၢ်အလီၢ်န့ၣ်တက့ၢ်. စီၤဒၤဝံးန့ၣ်မ့ၢ်ဝဲဒၣ် ပသ့ၣ်ညါလၢအမ့ၢ်ဝဲဒၣ်ပှၤကွၢ်သိဖိ, မ့ၢ်ဝဲဒၣ်ပှၤဒ့တနၢ်သးဝံၣ်တၢ်, ဒီးမ့ၢ်စီၤပၤ, ဒီးအဝဲမ့ၢ်စ့ၢ်ကီးဝဲဒၣ်ဝံတဂၤစ့ၢ်ကီးလီၤ. ဘၣ်မနုၤဃိလဲၣ် ကစၢ်ယွၤအၢၣ်လီၤအီလီၤတၢ်ဒီးအီၤ, ကစၢ်ယွၤဒုးထံၣ်အီၤတၢ်လၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် မ့ၣ်ၡံအၤတဂၤ တချုးလၢဟဲဒံးဘၣ်န့ၣ် စီၤဒၤဝံးန့ၣ် ထံၣ်စိပာ်စၢၤဝဲဒၣ်န့ၣ်လီၤ. ဖဲမုၢ်ကယဖးန့ၢ်သုလံာ်စီဆှံန့ၣ် အဝဲထံၣ်ဝဲဒၣ်လၢ ကစၢ်ယွၤန့ၣ် မၢဝဲဒၣ်ကစၢ်ယ့ၣ်ၡူးခရံာ်ဆ့ၣ်နီၤလၢအစုထွဲ အဃိန့ၣ် အဝဲထံၣ်ဝဲဒၣ်တခါအံၤ ဒီးအဝဲသ့ၣ်ညါဝဲလၢကစၢ်ခရံာ်န့ၣ် ကမ့ၢ်ဝဲဒၣ်စီၤပၤလၢကဟဲလီၤထူဒီးယိာ်, ဒီးမ့ၢ်စ့ၢ်ကီးဝဲဒၣ်ပှၤလုၢ်တၢ်အဒိၣ်. ပမ့ၢ်ကွၢ်က့ၤဖဲအဆၢဖိ 4 န့ၣ်နီၤ, ယွၤစိာ်လံတၢ်လံ, ဒီးတပီၢ်ယၢ်လီၤက့ၤဘၣ်အသးဘၣ်, နမ့ၢ်ပှၤလုၢ်တၢ်အဒိၣ်လီၤထူလီၤယိာ် ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. တၢ်လၢစီၤမၤလကံစဒ့းတဂၤအံၤ မ့ၢ်စ့ၢ်ကီးစီၤပၤဒီး မ့ၢ်စ့ၢ်ကီးဝဲဒၣ်ပှၤလုၢ်တၢ်အဒိၣ်လီၤ. လၢလံာ်စီဆှံလီၢ်လံၤပူၤန့ၣ် ပမ့ၢ်ကွၢ်က့ၤ ကစီၤပၤလၢအကဲပှၤလုၢ်တၢ်ဒိၣ်န့ၣ် တအိၣ်နီတလိၣ်လၢၤဘၣ်နီၤ. အဝဲအိၣ်ထဲတဟါန့ၣ်တခါလီၤနီၤ. ကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်စ့ၢ်ကီးဝဲဒၣ်စီၤပၤ ဒီးပှၤလုၢ်တၢ်ဒိၣ်လီၤထူလီၤယိာ်လီၤ. ဒီးပမ့ၢ်ကွၢ်က့ၤဖဲအံၤနီၤ, တၢ်လၢပတၢ်ဒဲးဘး, ပတၢ်ဒဲးဘးန့ၣ် အထုးယံၤပသးဒီးယွၤ. အဃိန့ၣ် ပကစၢ်ယ့ၣ်ၡူးခရံာ်န့ၣ် အကမ့ၢ်အမ့ၢ်ဝဲဒၣ်ပှၤလုၢ်တၢ်ဒိၣ်တဂၤလၢ ဆဲးကျိးတၢ်လၢယွၤဒီးပှၤအဘၢၣ်စၢၤလီၤ. ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢကပၢတၢ်ဒ်စီၤပၤတဂၤအသိးလီၤ. လၢပျၢၤန့ၣ်နီၤ လၢပှၤအံၣ်စရ့လးဖိအစိၤန့ၣ် စီၤပၤသ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ်ပှၤလုၢ်တၢ်ဒိၣ်တၢ်ဖံးတၢ်မၤတသ့ဘၣ်နီၤ. အဝဲသ့ၣ် ပှၤကညီဖိသ့ၣ် ပှၤအဂုၤအဂၤသ့ၣ်မ့ၢ်ဂ့ၤ ကစီၤပၤသ့ၣ်မ့ၢ်ဂ့ၤ အဝဲသ့ၣ်မ့ၢ်ဟဲစိာ်တၢ်လုၢ်ဆူတၢ်လုၢ်ဟံၣ်န့ၣ်နီၤ အဝဲသ့ၣ်ဘၣ်မၢဝဲဒၣ်ပှၤလုၢ်တၢ်ဒိၣ် လုၢ်တၢ်လၢအဝဲသ့ၣ်ခၢၣ်စးဆူယွၤအအိၣ်န့ၣ်လီၤ. ပကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်ပှၤတဂၤလၢအဆဲးကျိး လၢမူခိၣ်အမုၢ်န့ၣ် အမၤတၢ်လၢမူခိၣ်အမုၢ်လၢတၢ်လုၢ်ဟံၣ်ပူၤန့ၣ်နီၤ အဝဲမ့ၢ်ဝဲဒၣ် ပှၤလုၢ်တၢ်ဒိၣ်တဂၤလၢ အဆဲးကျိးအသးလၢပဝဲဒီးယွၤအဘၢၣ်စၢၤန့ၣ်လီၤ. ပဝဲသ့ၣ်တဖၣ်အံၤနီၤ ကစၢ်ယ့ၣ်ၡူးခရံာ် တဲအီၣ်ပှၤလၢ ပမ့ၢ်အၢၣ်လီၤအီလီၤပတၢ်ဒဲးဘး ဒီးပမ့ၢ်နာ်က့ၤခရံာ်န့ၣ်နီၤ အဝဲကပျၢ်က့ၤပတၢ်ကမၣ် ဒီးအဝဲကမၤစၢၤဝဲ. ဒီးပမ့ၢ်ကွၢ်က့ၤန့ၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်ထဲကျဲတဘိ, ကျဲတဘိလီၤ, ကျဲလၢအဂၤတအိၣ်နီတဘိလၢၤဘၣ်, ကျဲတဘိလၢပကတုၤလၢ ပၢ်ကစၢ်ယွၤအအိၣ်န့ၣ်လီၤ. အဝဲမ့ၢ်ပှၤတဂၤလၢ အအိၣ်လၢ ပဘၢၣ်စၢၤဒီးယွၤအဘၢၣ်စၢၤန့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလီၤ. ပကစၢ်ယ့ၣ်ၡူးခရံာ်တဂၤအံၤနီၤ အဝဲမၤစၢၤပှၤသ့လၢပသး, ပသးလၢအအိၣ်ပှဲၤဝဲဒၣ်ဒီးတၢ်အၢတၢ်သီတၢ်ဒဲးဘး, ပှၤတဂၤလၢကမၤသ့စီက့ၤပသးသ့န့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်တဂၤစ့ၢ်ကီးလီၤ. အဃိန့ၣ် ပမ့ၢ်ဝဲဒၣ်ပှၤခရံာ်ဖိလၢ ဘၣ်ဆိၣ်ဂ့ၤနီၤ, ပမ့ၢ်ကွၢ်က့ၤနီၤ, ဘၣ်မနုၤဃိလဲၣ် ကစၢ်ယ့ၣ်ၡူးခရံာ်လၢအဲၣ်ပှၤတဂၤအံၤ အဝဲကပၢပှၤတကးဘၣ်န့ၣ် အဝဲမ့ၢ်စ့ၢ်ကီးပှၤတဂၤလၢ ကအံးခီၣ်က့ၤပှၤ ဒီးကမၤစၢၤပှၤလၢပၢ်အဘၢၣ်စၢၤဒီးကအုၣ်ကီၤတၢ်လၢပဂီၢ်စ့ၢ်ကီးလီၤ. အဃိန့ၣ် ဃၣ်လိၤက့ၤပကျဲ ဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်အမ့ၢ်ကစၢ်တဂၤ, ဒီးမ့ၢ်စ့ၢ်ကီးယွၤတဂၤ, ဒီးမ့ၢ်စ့ၢ်ကီးပှၤတဂၤလၢကအုၣ်ကီၤသးလၢပဂီၢ်န့ၣ်တက့ၢ်. တၢ်ဘျုး. ပတၢ်မၤလိဒုးကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ယနာ်သပှၢ်ကတၢၢ်လၢ ပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢတၢ်မၤလိအပူၤန့ၣ်လီၤ. စံးဘျုးဘၣ်သရၣ်သမါကိးနီၢ်ဂၤဒဲးလၢနာ်လီၤခီလီၤတၢ်မၤလိ, ဒီးစံးဘျုးဘၣ်နသုကိးနီၢ်ဂၤဒဲးလၢဒိကနၣ်တၢ်မၤလိတုၤလၢအကတၢၢ်န့ၣ်လီၤ. ယကွဲမုာ်ကဒီးနသုလၢကမၤလိသကိးတၢ်ဒီးပှၤ လၢနွံလၢကဟဲန့ၣ်လီၤ. ခဲကတနွံန့ၣ် အမ့ၢ်ဝဲဒၣ်တၢ်မၤလိ 10, ခိၣ်တီန့ၣ်မ့ၢ်ဝဲ တၢ်လဲၤပူၤကွံာ်တၢ်မၤလိတဖၣ်. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.